ကဲဒ်လဲၣ်ဂ့ၤန့ၣ် တနံၤညါအံၤ နတၢ်ကစီၣ် တၢ်ဂ့ၢ်တၢ်ကျိၤ ဒီးမ့ၢ်တၢ်ကစီၣ်တခါလၢ Georgia န့ၣ် ယဟ့ၣ်တၢ်ကစီၣ်န့ၣ် ယဟ့ၣ်တဘျီလံ, ဒီးယတဲဘၣ်ပှၤလၢအလဲၤတၢ်ဒီးယၤသ့ၣ်တဖၣ်, ယမ့ၢ်ဟဲက့ၤန့ၣ် ကသံကွၢ်သု တၢ်ကစီၣ်မနုၤလဲၣ်. ယဆိကမိၣ်ယတသံကွၢ်လၢၤဘၣ်, ဘၣ်မနုၤအဃိတၢ်ကစီၣ်ညီညီဖိ, ဒီးလံာ်စီဆှံဖဲလူၤကၣ်အဆၢဒိၣ် 2 အဆၢဖိ 21 န့ၣ် တဲဝဲဒၣ် အဂ့ၢ်ဒ်အံၤ, အအံၤတနံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးဝ့ၢ်ပူၤလံ, အဝဲဒၣ်န့ၣ်မ့ၢ်ခရံာ်ကစၢ်န့ၣ်လီၤ. လူၤကၣ်အဆၢဒိၣ် 2 အဆၢဖိ 17 တဲဝဲဒၣ်, ဒီးတုၤအထံၣ်တၢ်ဒီး တၢ်လၢအစံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်ဘိးဘၣ်သ့ၣ်ညါ ပှၤဝဲသကုၤဆးဒးလီၤ. ဒီးလၢသၢသီန့ၣ်တဲဝဲဒၣ်, လူၤကၣ်အဆၢဒိၣ် 2 အဆၢဖိ 20 န့ၣ် ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲဒီးစံးထီၣ်ပတြၢၤ သးဝံၣ်ထီၣ်ယွၤလၢတၢ်သး တၢ်လၢအနၢ်ဟူဒီးထံၣ်ဘၣ်ဝဲခဲလၢာ် အဃိဒ်တၢ်စံးဘၣ်အီၤအသိးန့ၣ်လီၤ. ဟီၣ်ခိၣ်ဒီဘ့ၣ်ညါအံၤန့ၣ် တၢ်ကစီၣ်သန့တဖၣ်န့ၣ် အိၣ်ဝဲအါမံၤ အါကလုာ် ဘၣ်ဆၣ်သနာ်က့ဒီး ပမ့ၢ်ပာ်သူၣ်ပာ်သးတၢ်ကစီၣ်လၢထံတဘ့ၣ်ကီၢ်တဘ့ၣ် အဝဲသ့ၣ်တဖၣ်ကဒုးအိၣ်ထီၣ်ဝဲဒၣ်တၢ်ကစီၣ်န့ၣ် တမံၤမံၤန့ၣ် အဝဲသ့ၣ်ကဘၣ်မၤလိန့ၢ်ဝဲတၢ်ကစီၣ်အကျိၤအကျဲ ကဘၣ်ကွဲးဝဲဒ်လဲၣ်, ဒီးကဘၣ်ပာ်ဖျါဝဲဒ်လဲၣ်, ဒီးထံကီၢ်မ့ၢ်ဟ့ၣ်လၤကပီၤအဝဲသ့ၣ်အ certificate လၢကဲနၤအံၤန့ၣ် နဒုးအိၣ်ထီၣ်တၢ်ကစီၣ်သ့လီၤန့ၣ် အဝဲန့ၣ်မးဒီး တမ့ၢ်နီၣ်တဂၤဘၣ်, တၢ်ကရၢကရိတဖုန့ၣ် ဒုးအိၣ်ထီၣ်ဝဲသ့လီၤ. ဘၣ်ဆၣ်ဒီးမ့မ့ၢ်ခဲခဲအံၤဟါန့ၣ် နတၢ်ကစီၣ် ယတၢ်ကစီၣ် နတဲသ့ ယတဲသ့ဝဲန့ၣ် အ channel ဒီဒူၣ်, ပှၤတနီၤနီၤနီတဂၤ channel ခံခါသၢခါ, ဒ်သိးဒီးပှၤတဂၤ Facebook သၢခါလွံၢ်ခါန့ၣ်အိၣ်ဧါ. အိၣ်, ဘၣ်မနုၤဃိလဲၣ်, သးပ့ၤနီၣ် password မ့ၢ်ဧါ, မ့ၢ်. ဒီးဒ်န့ၣ်အသိးန့ၣ် တၢ်ကစီၣ်အကျါန့ၣ် တၢ်ကစီၣ်လၢအမၤမုာ်ပှၤအိၣ်, တၢ်ကစီၣ်လၢမၤတမုာ်ဘၣ်ပှၤအိၣ်, ဒီးတၢ်ကစီၣ်လၢအဒုးလိာ်သးအုးပှၤအိၣ်, ဒီးတၢ်ကစီၣ်လၢအဒုးနံၤပှၤအိၣ်. ပှၤတနီၤနီၤ ကွၢ်အီၤတၢ်ကစီၣ် ကနၣ်တၢ်ကစီၣ်လီၤန့ၣ်မးလၢ နံၤမးလီၤ ကံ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 , ဒီးနကကွၢ်ဒီးတရူးဘၣ် လီၤနံၤကစီဒီလီၤ. ဒီးကွၢ်ကဒီး တၢ်ကစီၣ်အိၣ်တခါ ယကွၢ်ဒီးတလီၤနံၤဘၣ်. ဘၣ်ဆၣ်ဒီးလၢပှၤဒိတၢ်အဂီၢ်ဒီးပှၤလၢပာ်လီၤဝဲအဂီၢ်ခီန့ၣ် တနုာ်လီၤဝဲဒၣ်တၢ်နံၤသီၣ်ဘီတဘီန့ၣ် တၢ်နံၤန့ၣ်တမ့ၢ်လီၤနံၤဘၣ်ကဲလီၤသးဆါ. ဘၣ်မနုၤဃိလဲၣ်န့ၣ် ဒိဝဲ video တၢ်ဂီၤဖိန့ၣ် မ့ၢ်ဝဲဒၣ်ပှၤကညီဖိတဂၤလၢကစၢၢ်ခိၣ်န့ၣ် ဆှၢအီၣ်ဘုဒီးအယီၢ်အဘုဒီးခီၣ်တူတူ, အိၣ်ဒီးဃၣ်အဘု, လၢအဝဲကွၢ်န့ၣ် နံၤဘီဃီလၢ Facebook န့ၣ် ကွၢ်ဘၣ်, နံၤဘီလီၤသးဆါမး, တၢ်တလီၤနံၤ အိၣ်စ့ၢ်ကီးဝဲ. ဒီးဒ်န့ၣ်အသိး ဖဲလၢပနၢ်ဟူလၢ ပပှၤကလုာ်ဘၣ်တၢ်မၤအၢမၤသီ ဘၣ်တၢ်မၤဆူးမၤဆါန့ၣ် တၢ်ကစီၣ်ဒ်အံၤန့ၣ် မၤသးဒ်လဲၣ်. တနီၤနီၤန့ၣ် ပသူၣ်ဒိၣ်သးဖျိးထီၣ် ပကပှ့ၤကဘီယူၤခးကျိဧါ, အိၣ်ဧါ, အိၣ်, နနၤယဲယဲပပာ်လီၤ လၢတၢ်ကျါဝဲန့ၣ်, ပှ့ၤဒီးခိၣ်မ့ၢ်န့ၣ်နက့ဒီး မ့ၢ်ပှ့ၤန့ၣ်ကီးချံဖိ တစဲးဖိ, ကဲဒ်န့ၣ်အသိး ပမ့ၢ်နၢ်ဟူစ့ၢ်ကီးလၢပပှၤကလုာ်မၤနၢၤတၢ်လံ, ပသးခုလီၤ. တၢ်လၢယအဲၣ်ဒိးတဲန့ၣ် တၢ်ကစီၣ်လၢပနၢ်ဟူဒီးဖဲလၢပအိၣ်မူဒံးအဆၢကတီၢ်န့ၣ် မ့ၢ်တၢ်ကစီၣ်သ့ၣ်တဖၣ်လၢ တဘျီဘျီန့ၣ် ပနၢ်ဟူဝံၤဒီးပသးပ့ၤနီၣ်ဝံၤအိၣ်စ့ၢ်ကီးဝဲ, ဒီးတနီၤနီၤန့ၣ် ပတိၢ်နီၣ်ဖံးဃာ်အီၤဒီး တဘျီဘျီန့ၣ် တၢ်ကစီၣ်တနီၤဆဲးဘၣ်ပသးအိၣ်စ့ၢ်ကီးဝဲ. ဘၣ်ဆၣ်ဒီး တၢ်ကစီၣ်လၢတနံၤညါအံၤန့ၣ်မ့ၢ်ဝဲဒၣ် တၢ်ကစီၣ်ဝံၤလီၤ. တူၢ်လိာ်ဒီးဟံးန့ၢ် ဒီးကဲထီၣ်ပှၤဟ့ၣ်ခီဟ့ၣ်နီၤတၢ် လၢသုကတိၢ်နီၣ်ကန့ၢ်ကညီန့ၣ် Like, comment, subscribe, share လၢယိၤဒဲးဒီး ကိး like ကိး share ဝဲ တၢ်ဂ့ၢ်မိၢ်ပှၢ်အံၤညီညီဃိလီၤ, ဒ်လဲၣ်, ယတဲနတူၢ်လိာ်ဒီးဟံးန့ၢ်ကဲတၢ်ပှၤဟ့ၣ်ခီဟ့ၣ်နီၤတၢ်, ဘၣ်ဆၣ်သုတနီၣ်ဘၣ်လၢကိး like ကိး share လီၤ ဂ့ၤလီၤ. ဒီးတၢ်ဂ့ၢ်လၢယကတဲဝဲအံၤန့ၣ် ကဲထီၣ်သးလၢအနံၣ် 2000 ဘျဲၣ်ပူၤကွံာ်လံ. မ့မ့ၢ်ပဝဲဒၣ်နၤယၤပချုးန့ၣ် ပှဲၤဘျီလံလဲၣ် တဲတဘၣ်ဘၣ်, ယဲယချုးန့ၣ်န့ၣ် 47 ဘျီလံ. ခီဖျိလၢ 47 နံၣ်အဃိန့ၣ်, တၢ်ဂ့ၢ်ဝဲန့ၣ် ယချုးန့ၣ် 47 ဘျီ, ဖုဖုဒဲ ဖုဖုဒဲယကချုးန့ၣ် 73 ဘျီ, 70 ဘျီ, ဖုဖုန့ၣ် 80, 81 နံၣ်ယၤ, တၢ်ဆိၣ်ဂ့ၤဆိၣ်ဝါလီၤ. အနံၣ်အါလံ, တနီၤနီၤပှၤအနံၣ်စှၤန့ၣ်, လၢတၢ်နာ်ခိဒီးလၢနဂီၢ်န့ၣ်, မ့ၢ်နဟ့ၣ်ခီဟ့ၣ်နီၤ, မ့ၢ်နတူၢ်လိာ်အီၤ, ပှဲၤဘျီလံလဲၣ်, ဒီးနဟ့ၣ်ခီဟ့ၣ်နီၤ. တနံၤအံၤ ယအိၣ်ဒံးအနံၣ် 30 ဘျဲၣ်, ပှၤလၢသးဝံၣ်ဘၣ် သရၣ်သမူသးဝံၣ်ဘၣ်မး, နခုန့ၣ်လံ, ခရံာ်အိၣ်ဖျဲၣ်လံ, အဘျီအတ့မၤလၢဂီၤ, မ့ၢ်နဒိးန့ၢ် တၢ်သးခုဖဲ ကစၢ်ခရံာ်အိၣ်ဖျဲၣ်ဆံးဒိၣ်လဲၣ်, တၢ်သးခုဖဲခရံာ်အိၣ်ဖျဲၣ်မုၢ်နံၤ, သုကကွံာ်နသးဒီးကျၢၤစ့ဧါ, ကစၢ်ခရံာ်ဟ့ၣ်နၤတၢ်သးခုလၢပှဲၤ ဒ်နတူၢ်လိာ်ဒိးန့ၢ်ဒဲးစ့ဧါ, တၢ်သးခုလၢ နဒိးန့ၢ်အီၤ, နဟ့ၣ်နီၤလီၤပှၤ ဝါစ့ဧါ, ခရံာ်အဲၣ်ဒိးလၢ တၢ်ကစီၣ်အံၤ ဟ့ၣ်နီၤလီၤဆူပှၤကိးဂၤ, တၢ်ကစီၣ်ဖဲခရံာ်အိၣ်ဖျဲၣ်မုၢ်နံၤ, ဒ်ပှၤကိးဂၤကဒိးန့ၢ်အဂီၢ်, နကဘၣ်ဆှၢတၢ်သးခုကစီၣ် ဒ်တၢ်ဖီအမုၢ်ထီၣ်ဆၢပှၤကျဲ, ကဖီၣ်ထီၣ်န့ၢ်ဒ်ခရံာ်အိၣ်ဖျဲၣ်ဆါ, ဟ့ၣ်လီၤတၢ်ကပီၤဒီးဆၢပှၤကျဲ, ဆူပှၤလၢတသ့ၣ်ညါလံတဖၣ်, ကဖီၣ်ထီၣ်န့ၢ်ဒ်ခရံာ်အိၣ်ဖျဲၣ်ဆါ, ဟ့ၣ်လီၤတၢ်ကပီၤဒီးဆၢပှၤကျဲ, ဒ်တၢ်ဖီလၢမုၢ်ထီၣ်ဆၢပှၤကျဲ, ကဖီၣ်ထီၣ်န့ၢ် ဒ်ဆါမုၢ်ထီၣ်, ဆူပှၤလၢတသ့ၣ်ညါလံတဖၣ်, ဆၢပှၤလၢကျဲ, ဒ်ဆါမုၢ်ထီၣ်, ဒ်တၢ်ဖီလၢမုၢ်ထီၣ်ဆၢပှၤကျဲ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. အအံၤတနံၤအံၤ, အအံၤတနံၤအံၤ, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအက့ၤကီၢ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးဝ့ၢ်ပူၤလံ. အဝဲန့ၣ်မ့ၢ်ဝဲဒၣ်မူခိၣ်ကလူး အတၢ်ကစီၣ်, မ့ၢ်ပနၢ်ဟူဘၣ်တၢ်ကစီၣ်အံၤအိၣ်ပှဲၤဘျီဒ်လဲၣ်, ဒီးတၢ်ကစီၣ်လၢပနၢ်ဟူန့ၣ်မ့ၢ် အဟ့ၣ်စ့ၢ်ကီးပှၤတၢ်သးခုဆံးအါလဲၣ်. မ့ၢ်ကတၢ်သးဝံၣ်, ဒီးလၢယတဲ, ယတဲတၢ်ဂ့ၢ်ဟီန့ၣ်, လဲၤခိၣ်ခံလိာ်သးတစဲး, တၢ်သးဝံၣ်ဟီန့ၣ်, တဲဝဲဒၣ်လၢ မတၤလဲၣ် မတၤဆှၢကျဲလဲၣ်, မၤသးက့ၤတၢ်သီတဘျီဂၤသ့ၣ်, ပှၤမၤကူ, ဘၣ်ဆၣ်တၢ်လၢခါန့ၣ် ပှၤကွၢ်သိ ပှၤမၤသး လဲၤထီၣ်ချံလၢသစဲး ဘၣ်ဆၣ်တၢ်က့ တၢ်ဂ့ၢ်ခါန့ၣ် မ့ၢ်လဲၤဝဲဒၣ် နချံန့ၣ်ချံအိၣ်ဖျဲၣ် ပှ့ၤဘျီလံလဲၣ် ဟ့ၣ်ခီဟ့ၣ်နီၤ, မၤအဃိဒီးတနံၤညါအံၤစ့ၢ်ကီးန့ၣ် ယအဲၣ်ဒိးလၢ ပှၤကိးဂၤဒဲး ပကသ့ၣ်နီၣ်ထီၣ် ပကစၢ်ခရံာ်တၢ်အိၣ်ဖျဲၣ်န့ၣ်လီၤ. ဒီးပှၤလၢသ့ၣ်နီၣ်သ့ၣ်တဖၣ်န့ၣ် ဒီးတိၢ်နီၣ်ဝဲ တိၢ်နီၣ်ဝဲန့ၣ်န့ၣ် ကမ့ၢ်ဒၣ်ထဲဒၣ် ခံကရံၣ်သူး အဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်ပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်အလီၢ်လံၤတဖၣ်ပူၤကွံာ်ဝဲ, ပှၤကွၢ်တၢ်ခဲလၢာ်ကဲလၢအသီလံ. ပမ့ၢ်အိၣ်ဒီးသးလၢအတိၢ်န့ၢ်ကစၢ်ခရံာ်အထါ, ပသ့ၣ်ညါလၢ ပမ့ၢ်ပှၤအသီတဂၤလၢပကမူ, ဒီးမၤတၢ်လၢ ကစၢ်ယွၤအတၢ်ပာ်သးတဖၣ်န့ၣ်လီၤ. တုၤမ့ၢ်ပနၢ်ဟူလၢတၢ်သးခုကစီၣ်ဒီး ဒ်အမ့ၢ်တၢ်သးခုအသိးန့ၣ် ပကဘၣ်တဲတၢ်သးခုအဂ့ၢ်လီၤ. ကယဲၢ်တၢ်သူၣ်အုးသးအုးတၢ်သးတမံၤတဖၣ်န့ၣ် ပကညိကွံာ်ခဲလၢာ်, ပတတဲဘၣ်. ပကတဲတၢ်သးခုအဂ့ၢ်လီၤ. တနံၤညါအံၤ သုကထံၣ်ယက ရှံၡိတစဲးဖိဧါ, မ့ၢ်ယဘၣ်ယိၣ်လၢမၤယချုးဝံၤမၤသးသီၣ်, ကကဲတၢ်ကွၢ်တခဲကိးန့ၣ် တဘျီန့ၣ် ပှၤသးပှၢ်အိၣ်ဝဲတဂၤ, ပှၤသးပှၢ်တဂၤအံၤန့ၣ် တုၤမ့မ့ၢ်ပှၤမၤခရံာ်အိၣ်ဖျဲၣ်လံန့ၣ် အဝဲန့ၣ်သးအ့န့ၣ်လီၤ. အသးအ့န့ၣ်ဒ်လဲၣ်န့ၣ် ပှၤအါဂၤသးဖှံ, အဝဲတသးဖှံဘၣ်. ဒီးသံကွၢ်လိာ်သး ဘၣ်မနုၤအဃိလၢယၤတဂၤခရံာ်အိၣ်ဖျဲၣ် တဘျုးဘျီလံ ယတသးဖှံနီတဘျီဘၣ်. ဒီးယထံၣ်လၢ ပှၤမ့ၢ်မၤခရံာ်အိၣ်ဖျဲၣ်န့ၣ် မ့ၢ်ပှၤမၤလၢာ်ဂီၤတၢ်ဆၢကတီၢ်, မ့ၢ်ပှၤမၤလၢာ်ဂီၤကျိၣ်စ့ဧိၤ, ဒီးပှၤအါဂၤသးခုဒီးယဲတဂၤတသးခုဘၣ် ဘၣ်မနုၤအဃိလဲၣ်. ဒီးထဲန့ၣ်ဒီးအဝဲကွၢ်ဝဲ တၢ်ဂီၤမ့ၢ်ဂ့ၤ ကွၢ်ဝဲဒၣ်မ့ၣ်အူသ့ၣ်တဖၣ်လၢတၢ်ချၢ, ဒီးဖဲန့ၣ်တလၢဟံၣ်ကပၤထံၣ်ဝဲဒၣ် ဒီးနၢ်ဟူဝဲဒၣ်ပှၤသးပှၢ်တဂၤ သးဝံၣ်ဒၣ်, သးဝံၣ်ခရံာ်အိၣ်ဖျဲၣ်တသးဝံၣ်လီၤ. တၢ်လၢသးအအၢအသီမ့ၢ်မၤတံာ်တာ်တၢ်န့ၣ် တၢ်သးဝံၣ်မုာ်ထဲလၢပမုာ်န့ၣ် တမုာ်ဘၣ်နၤဘၣ်. ဘၣ်ဆၣ်ဒီးဖဲလၢကစၢ်သးဆှံမၤလၢနပူၤန့ၣ် ဒ်သိးယတဲညီနုၢ်လီၤ. တံၤသကိးသးဘိမ့ၢ်ဟ့ၣ်ဆူၣ်ဖိတယုၢ်န့ၣ် ပှၤတဂၤလၢအသးဝံၣ်ဝဲလၢတၢ်သူၣ်အိၣ်သးအိၣ်ဒီး တၢ်သးကဆှီနီၢ်နီၢ်န့ၣ် ဘၣ်ဆဲးတုၤလၢနသး, ဒီးဘၣ်ဆဲးတုၤလၢနသးတကးဘၣ်, ဒီးဟဲထီၣ်တုၤလီၤလၢနမဲာ်ချံ, ဒီးနမဲာ်ချံစ့ၢ်ကီးန့ၣ် ဟ့ၣ်ထီၣ်ဝဲဒၣ်အထံဖိတဖၣ်ဟ့ၣ်ယွၤလၢဝဲညီညီဖိလီၤ. ဒီးပှၤသးပှၢ်တဂၤန့ၣ်န့ၣ် အဝဲဒၣ် တအဲၣ်ဒိးတူၢ်လိာ်ဝဲဘၣ်. ဒီးသတူၢ်ကလာ်ဒီးအဝဲကးတံာ်ကွံာ်ပဲတြီဒီးလဲၤအီၣ်ဒီးပဲတြီလၢအဂၤတဘ့ၣ်. ဒီးတုၤမ့ၢ်လဲၤအီၣ်ဒီးပဲတြီလၢအဂၤတဘ့ၣ်ဒီး ထံၣ်ဝဲဒၣ်ဖိသၣ်ပိာ်မုၣ်ဖိတဂၤလၢတၢ်ခုၣ်တၢ်ခုၣ်ဒိးဆူၣ်ဒိးန့ၣ် အိၣ်ဝဲလၢတၢ်ချၢလၢဆဲးတဖျၢၣ်အကပၤ ဒီးဖိသၣ်မုၣ်ဖိန့ၣ် အဝဲကွၢ်တၢ်ဆူဆဲးန့ၣ်, ဒီးပှၤဆါတၢ်အီၣ်တၢ်အီဒီးအဝဲဒၣ်ကွၢ်ဝဲဒီးဘၣ်သးအီၣ်ဝဲလီၤ. ဒီးဖဲန့ၣ်ဒီး ဖုသးပှၢ်တဂၤအံၤန့ၣ် ထံၣ်ဝဲဖိသၣ်မုၣ်ဖိန့ၣ်တဂီၢ်, မၤဝဲဒ်လဲၣ်န့ၣ် အဝဲဂဲၤဆၢထၢၣ်ဒီး လဲၤဝဲတဘျီဃီဆူဖိသၣ်မုၣ်အိၣ်န့ၣ်, ဒီးလဲၤဖီၣ်ဒီးဖိသၣ်မုၣ်န့ၣ်ဆူဒီးလဲၤကိးဝဲဆူဆဲးန့ၣ်, ဒီးတဲအဖိသၣ်မုၣ်န့ၣ်, နဘၣ်သးအီၣ်တၢ်မနုၤလဲၣ်. နဖိသၣ်မုၣ်တဂၤစ့ၢ်ကီးန့ၣ် ကွၢ်ဝဲဖုသးပှၢ်တဂၤအံၤန့ၣ်, အိၣ်ဒီးတၢ်သူၣ်ခုသးခု, ဒီးထံၣ်အဖုသးပှၢ်တဂၤန့ၣ် အိၣ်ဒီးတၢ်အဲၣ်တၢ်သးအီၣ်အဃိဒီး အဝဲသံကွၢ်ဝဲဒၣ်ဖုသးပှၢ်န့ၣ်, နမ့ၢ်ယ့ၣ်ၡူးဧါ. ဖုသးပှၢ်ကွၢ်က့ၤဖိသၣ်တဂၤန့ၣ်စံးဝဲဒၣ်, ယတမ့ၢ်ယ့ၣ်ၡူးဘၣ်. ဒီးဖိသၣ်မုၣ်တဲဒ်လဲၣ် ယသးခုယသးမုာ် လၢနဟဲဒီးဒုးအီၣ်ယၤလီၤ. နပှ့ၤအီၣ်န့ၢ်ယၤတၢ်လီၤ. နဖျါလီၤဂာ်လၢနမ့ၢ်ယ့ၣ်ၡူးလၢပှၤတဲဝဲန့ၣ်လီၤ. လၢအပူၤကွံာ်န့ၣ် သးပှၢ်တဂၤအံၤန့ၣ် တဒိးန့ၢ်ဘၣ်တၢ်သးခုနီတဘျီဘၣ်. ဘၣ်ဆၣ်ဒီးမ့မ့ၢ်တနံၤညါအံၤန့ၣ် သးပှၢ်တဂၤအံၤန့ၣ် ဒိးန့ၢ်ဘၣ်က့ၤတၢ်သးခု လၢအဝဲဒၣ်အတၢ်မၤဂ့ၤအဃိ ခီဖျိလၢအတၢ်မၤစၢၤဖိသၣ်ဖိတဂၤအံၤ, မ့ၢ်တယၢၤဒီးဝဲဒၣ်ကစၢ်ယ့ၣ်ၡူးခရံာ်အမံၤနီတဘီဘၣ်ဆၣ်သနာ်က့ဒီး အတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ်လၢ ဖိသၣ်တဂၤအံၤထံၣ်ဝဲလၢအမ့ၢ်ယ့ၣ်ၡူးန့ၣ်လီၤ. အဃိဒီးပဝဲနၤယၤကိးနီၢ်ဂၤဒဲး ပှၤအုၣ်က့ၤခီၣ်က့ၤတၢ်အိၣ်ဖျဲၣ်လၢပဂီၢ်လၢစးထီၣ်ဝံၤဝံၤလံ အဝဲမ့ၢ်ခရံာ်ကစၢ်န့ၣ်လီၤ. မၤသးဒ်န့ၣ်ဒီးပှၤတဂၤမ့ၢ်အိၣ်လၢခရံာ်အပူၤဒီးမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ် ပကွံာ်ဝဲ ပကွၢ်တၢ်ခဲလၢာ်ကဲဒၣ်အသီလံ. အခီပညီန့ၣ်မ့ၢ်ဝဲဒၣ် ပနၢ်ဟူလံ, ဒီးဒ်သိးပကတူၢ်လိာ်ကစၢ်အကလုၢ်ကထါလၢပပူၤကန့ၢ်အဂီၢ်န့ၣ် ပတၢ်အိၣ်မူန့ၣ် ပကဘၣ်ဆီတလဲ, ဒီးပကဘၣ်ထံၣ်တၢ်ထံၣ်ဆူတၢ်ကပီၤန့ၣ်လီၤ. ခံဘီတဘီ, လူၤကၣ်အဆၢဒိၣ် 2 အဆၢဖိ 17, ဒီးတုၤအထံၣ်တၢ်ဒီး တၢ်လၢအစံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်ဘိးဘၣ်သ့ၣ်ညါ ကွၢ်ဝဲသကုၤဆးဒးလီၤ. အဝဲသ့ၣ်ဘိးဘၣ်သ့ၣ်ညါ တုၤအထံၣ်တၢ်ဒီး တၢ်လၢအစံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်ဘိးဘၣ်သ့ၣ်ညါ ကွၢ်ဝဲသကုၤဆးဒးလီၤ. ပဝဲဒၣ်တၢ်ယၤခဲအံၤ ဆၢကတီၢ်ခဲအံၤန့ၣ် ပဘိးဘၣ်သ့ၣ်ညါတၢ်အါမး ဟါတဘျီ ပဘိးဘၣ်သ့ၣ်ညါဒ်လဲၣ် ပမ့ၢ်တတဲလၢထးခိၣ်ဘၣ်ဆၣ်တကဲ ပကိးဒီး like ဘၣ်ဃီန့ၣ် share, န share တဘီ ယ share တဘီ န share တဘီ ယ share တဘီ တနီၤနီၤယကွၢ်အိၣ်ဒီဒူၣ် share တလီၤနံၤအိၣ် တၢ်တလီၤနံၤဘၣ်အိၣ် တၢ်တနီၤနီၤ share စ့ၢ်ကီးတၢ်လၢအကဲထီၣ်တၢ်ဘျုးတၢ်ဖှိၣ် ကဲထီၣ်တၢ်မၤလိ ကဲထီၣ်တၢ်သူၣ်ခုသးခု အိၣ်အါမးလီၤ. တၢ်ကတိၤလၢအမ့ၢ်ဘိးဘၣ်သ့ၣ်ညါတခီညါန့ၣ် ဒ်သိးပတဲဒ်အသိးလီၤ ပတၢ်ဂ့ၢ်ပှၤန့ၣ် မ့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤ မ့မ့ၢ်ဒ်န့ၣ်ဒီး ပကဟ့ၣ်ခီဟ့ၣ်နီၤတၢ်ဒ်လဲၣ်. လူၤကၣ်အဆၢဒိၣ် 2 အဆၢဖိ 10 န့ၣ်တဲဝဲဒၣ်, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. တၢ်သးခုဖးဒိၣ်အကစီၣ် တၢ်ကတိၤအံၤန့ၣ် ဒုးသ့ၣ်ညါပှၤလၢကစၢ်ခရံာ်အိၣ်ဖျဲၣ်ဒၣ်န့ၣ် ပှၤလၢအသးခုဒီးလဲၤဘူၣ်ထီၣ်ဘါထီၣ်ဖိသၣ်ယ့ၣ်ၡူးအဆိကတီၢ်န့ၣ် အဆိကတၢၢ်န့ၣ် မ့ၢ်ဒၣ်ပှၤကွၢ်သိလီၤ. ပှၤကွၢ်သိတဖၣ်အတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဆၣ်, မ့ၢ်ဘၣ်တၢ်ထံၣ်အံးထံၣ်ဆံးအဝဲသ့ၣ်ဘၣ်ဆၣ်, ကစၢ်ခရံာ်ပာ်လုၢ်ပာ်ပှ့ၤအဝဲသ့ၣ်ဒီးဒုးသ့ၣ်ညါအဝဲသ့ၣ်လၢ ပှၤအုၣ်က့ၤခီၣ်က့ၤတၢ်တဂၤမ့ၢ်အိၣ်ဖျဲၣ်ထီၣ်ဝဲအဂ့ၢ်န့ၣ်လီၤ. ပဝဲဒၣ်နၤယၤစ့ၢ်ကီး အါစုအါဘျီန့ၣ် ခီဖျိလၢဟီၣ်ခိၣ်အတၢ်ဆီၣ်သနံးပှၤအဃိဒီး ပသးခုတကဲဘၣ်. ဒီးအါစုအါဘျီ ခီဖျိလၢဟီၣ်ခိၣ်အတၢ်လ့ပစီအဃိဒီး ပနံၤကမှံတကဲဘၣ်. ဘၣ်ဆၣ်ခီဖျိလၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်အဃိန့ၣ်ဒီး ဟဲစိာ်န့ၢ်ပှၤလၢတၢ်သးခုလီၤ. ဖဲလၢပဒိၣ်လီၤကစၢ်ခရံာ်လၢပသးဒီဖျၢၣ်န့ၣ် ပကဒိးန့ၢ်တၢ်သးခုအလၢပှဲၤဒီး ပကဟ့ၣ်ခီဟ့ၣ်နီၤစ့ၢ်ကီးတၢ်သးခုဆူပှၤဂၤအအိၣ်စ့ၢ်ကီးန့ၣ်လီၤ. ပူၤကွံာ်တနွံ တနွံခံနွံ, လၢပူၤကွံာ်တနွံယသိၣ်ဘၣ် လၢပူၤကွံာ်ခံနွံန့ၣ် ပနီၢ်ပသးနုာ်တ့ကိးအဝဲဒၣ်ဟဲအုၣ်အသး ဟဲအုၣ်အသးလၢအတၢ်လဲၤခီဖျိ ဒီးပှၤလၢ တၢ်လၢအတဲ ပှၤလၢတလဲၤခီဖျိဘၣ်ဒ်သိးအီၤဘၣ်န့ၣ် တသ့ၣ်ညါဘၣ်တၢ်လီၤလးဒီး ခီပညီတၢ်ကစီၣ်လၢကစၢ်ယွၤမၤတၢ်လၢအပူၤဘၣ်. ဘၣ်ဆၣ်ဒီးမ့ၢ်ပှၤလၢအလဲၤခီဖျိဘူးတၢ်တခီန့ၣ် ပလၢၢ်ဘၣ်ဝဲ ဒီးသ့ၣ်ညါဘၣ်ဝဲ ဘၣ်မနုၤဃိလဲၣ်, ကစၢ်ယွၤအတၢ်မၤတၢ်လီၤလးလၢပဝဲတဂၤတဂၤအဖီခိၣ်န့ၣ် တဒ်သိးလိာ်သးဘၣ်အဃိ အဝဲဟ့ၣ်ခီဟ့ၣ်နီၤဝဲတၢ်သးခုလၢကစၢ်ယွၤမ့ၢ်ပှၤကစၢ်တဂၤလၢမၤတၢ်လီၤလးသ့, computer ပူၤဒၣ်လဲာ်န့ၣ် ကစၢ်ယွၤဘီလူၤဘီဘၣ်ဝဲတၢ်လၢ အအိၣ်ဖျဲၣ်ထီၣ်ဝဲသ့စ့ၢ်ကီးန့ၣ်လီၤ. လၢစီၤဒၤဝံးအဝံၣ်တဂၤမ့ၢ်လၢဖိသၣ်ဒ့ဝံး အဝဲအိၣ်ဘူးလၢတၢ်ဆါဟံၣ်လီၤ. ထီဘိန့ၣ် အဝဲလဲၤဆူတၢ်ဆါဟံၣ်ဒီးမၤစၢၤပှၤဘၣ်ဆူးဘၣ်ဆါသ့ၣ်တဖၣ် ဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်တၢ်လိၣ်ဘၣ်အသိးမ့ၢ်ဂ့ၤ, ဒ်သရၣ်တဖၣ်လိၣ်ဘၣ်အီၤအသိးမ့ၢ်ဂ့ၤ, အဝဲဖဲသ့န့ၣ်မၤစၢၤဝဲလီၤ. ဘၣ်ဆၣ်မ့မ့ၢ်ခဲခဲအံၤန့ၣ် တၢ်ဆါဟံၣ်န့ၣ်လဲၤသ့ဘၣ်ဒ်န့ၣ်, တၢ်လၢယတဲန့ၣ်မ့ၢ်တၢ်ဆၢကတီၢ်လၢပူၤကွံာ် ဒီးတၢ်ဆၢကတီၢ်ဘူးထီၣ်ဝဲဒၣ်လၢခရံာ်ဖျၢၣ်လါလံ. ပှၤဘၣ်ဆူးဘၣ်ဆါတဖၣ်ခိးကွၢ်လၢဖိသၣ်တဂၤအံၤ ဆံးမးကဟဲမၤစၢၤပှၤလဲၣ်. ကသံၣ်သရၣ်တဖၣ်စ့ၢ်ကီးခိးကွၢ်လၢဖိသၣ်တဂၤအံၤ ဆံးမးကဟဲဆူတၢ်ဆါဟံၣ်လဲၣ်. ဒီးဘူးတၢ်လၢခရံာ်ဖျၢၣ်န့ၣ် ဖိသၣ်အံၤန့ၣ် အမိၢ်မၤန့ၢ်အီၤလၢအနုၢ်အဖျဲၣ် ဒီးဟ့ၣ်ဖိသၣ်အံၤလၢစ့ စှၤဘ့ၣ်ဖိ, ဒီးဖိသၣ်တုၤမ့ၢ်အဒိးန့ၢ်ဘၣ်စ့ဝံၤဒီး အဝဲလဲၤလၢဖၠါပူၤ, ပှ့ၤဝဲဒၣ်ခရံာ်အိၣ်ဖျဲၣ်အသ့ၣ် ဒီးတၢ်ဟ့ၣ်ဖိတဖၣ်လီၤ. ဒီးဒ်သိးတၢ်လၢအပှ့ၤဝဲန့ၣ်မ့ၢ်ဝဲဒၣ် တၢ်အီၣ်တၢ်အီတၢ်ကူတၢ်ကၤဖိတဖၣ်, ဒီးတုၤမ့ၢ်ခရံာ်အိၣ်ဖျဲၣ်အနံၣ် 25 သီန့ၣ် အဝဲလဲၤဆူဝ့ၢ်အချၢ ဒီးလၢပှၤအချၢန့ၣ် ကတဲဝဲဒၣ်အိၣ်ဒီးဖံသးပှၢ်တဂၤ, အသးအိၣ် 75 နံၣ်, တုၤမ့ၢ်ဖိသၣ်ဒ့ဝံးလဲၤဟ့ၣ်တၢ်ဟ့ၣ်တဘျီဃီန့ၣ်ဒီး, ဖံသးပှၢ်အံၤတဂၤန့ၣ် အဝဲဒၣ်စံးဘျုးက့ၤဖိသၣ်ဒ့ဝံးတဂၤအံၤန့ၣ် စံးဝဲဒၣ်, ယမဲာ်တထံၣ်တၢ် အိၣ်လံ 7 နံၣ်လံ, လၢခရံာ်အိၣ်ဖျဲၣ်အဆၢကတီၢ်ဒ်အံၤန့ၣ် မတၤတဂၤမး တဟဲဟ့ၣ်ယၤတၢ်မ့ၢ်ဂ့ၤ, ဟဲမၤသးခုယၤ နီတဂၤဘၣ်. အဃိဒီးဒ့ဝံးဖိဧၢ, ယစံးဘျုးနၤဒိၣ်မး, ဒီးမ်ယွၤဆိၣ်ဂ့ၤနၤတက့ၢ်. ခီဖျိလၢခရံာ်အိၣ်ဖျဲၣ်တဘျီအံၤအဃိဒီး, ဖိသၣ်အံၤဒိးန့ၢ်ဘၣ်တၢ်သးခုတခါဘၣ်, မၤသးခုဘၣ်ဖံသးပှၢ်တဂၤအံၤအဃိန့ၣ်လီၤ. လၢတၢ်န့ၣ်အဃိဒီး ပမ့ၢ်နၢ်ဟူဘၣ်တၢ်သးခုကစီၣ်နီၢ်နီၢ်န့ၣ်, မ်ပကသးခုစ့ၢ်ကီး, ဒီးပကဒုးသးခုစ့ၢ်ကီးပှၤအဂၤတက့ၢ်. သ့ၣ်ညါ, ဒီးဟ့ၣ်စ့ၢ်ကီးတၢ်ဟ့ၣ်လၢနဒိးန့ၢ်ဘၣ်စ့ၢ်ကီး. ခဲကတနွံပတၢ်အိၣ်ဖှိၣ် ပကမၤဝဲဒၣ်ခရံာ်အိၣ်ဖျဲၣ် အတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤလီၤ. ဒီးပမ့ၢ်ပာ်သူၣ်ပာ်သးပတၢ်အိၣ်ဖှိၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအကျါန့ၣ် အိၣ်စ့ၢ်ကီးဒီးတၢ်ထုတၢ်မၤဘူၣ်တဘျီ လၢအမ့ၢ်ဝဲဒၣ် စ့မၤဘူၣ်ပတသူလၢပတၢ်အိၣ်ဖှိၣ်ပူၤဘၣ်, ဒ်သိးပသရၣ်နၢမူဘၣ်ဖျါဝဲအသိးလီၤ. ဒီးပတၢ်အိၣ်ဖှိၣ်ကမံးတံာ်ပဘၣ်ဖျါအသိးလီၤ. တၢ်မၤဘူၣ်အံၤန့ၣ် ကဘၣ်တၢ်ဟ့ၣ်မၤစၢၤအီၤဆူ ပှၤဖှီၣ်ဖိယာ်ဖိမ့ၢ်ဂ့ၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် အအိၣ်ခဲလၢာ်ခဲဆ့န့ၣ်လီၤ. အဃိဒီး မ့ၢ်စ့ၢ်ကီးတၢ်ဒုးသ့ၣ်ညါလၢ သုမ့ၢ်ဘၣ်သူၣ်ဘၣ်သးဒီး ကိးကျဲ ကိးရှဲ မ်ဆူသုဟံၣ်ဖိဃီဖိဒူၣ်ဖိထၢဖိတဖၣ် နွံလါကဟဲန့ၣ်ပအိၣ်ဒီးတၢ်မၤဘူၣ်လီၤဆီ လၢပှၤလၢအလိၣ်ဘၣ်တၢ်မၤစၢၤတဖၣ်အဂီၢ်. သၢဘီတဘီ, လူၤကၣ်အဆၢဒိၣ် 2 အဆၢဖိ 20, ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ ဒီးစံးထီၣ်ပတြၢၤသးဝံၣ်ထီၣ်ယွၤလၢတၢ်လၢအနၢ်ဟူဒီးထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. မ့ၢ်ပှၤကွၢ်သိတဖၣ်က့ၤဒီးစံးထီၣ်ပတြၢၤ သးဝံၣ်ထီၣ်ယွၤလၢတၢ်ဂ့ၢ်မနုၤလဲၣ်. မ့ၢ်အနၢ်ဟူတၢ်ကစီၣ်ဒ်လဲၣ်. ဒီးခရံာ်အတၢ်အိၣ်ဖျဲၣ်အံၤန့ၣ် ကဲထီၣ်တၢ်ဘျုးတၢ်ဖှိၣ်လၢအဝဲသ့ၣ်အဂီၢ်ဆံးအါလဲၣ်. ကစၢ်ခရံာ်အိၣ်ဖျဲၣ်အလီၢ်ခိၣ်အံၤန့ၣ် လၢနဂီၢ်န့ၣ် ကဲထီၣ်တၢ်ဘျုးတၢ်ဖှိၣ်ဆံးအါလဲၣ်. ပမ့ၢ်ဆိကမိၣ်ဒီးကဖီလီဖိန့ၣ်ဒီး ပတၢ်ဆိကမိၣ်န့ၣ် ဒီးအလုၢ်အပှ့ၤန့ၣ်အိၣ်ဒီးကဖီလီဖိလီၤ. ဘၣ်ဆၣ်ဒီးတၢ်လၢပဘၣ်ဆိကမိၣ်န့ၣ် ယိၤဟၣ်အဆၢဒိၣ် 3 အဆၢဖိ 16 ကဲ လံာ်စီဆှံမ့ၢ်ဝဲဒၣ် ပှၤခရံာ်ဖိဘၣ်စူၢ်က့ၤနာ်က့ၤတၢ်ကိးဂၤဒဲး အတၢ်တီၢ်ထူ လၢပကဘၣ်အၢၣ်လီၤတူၢ်လိာ်ဝဲ, ဒီးပမ့ၢ်တအၢၣ်လီၤတူၢ်လိာ်ဘၣ် လံာ်စီဆှံတဆၢဘၣ်အံၤဒီး ပသ့ၣ်ညါလၢ တၢ်ဂ့ၢ်ကီၢ်က့ၤစ့ၢ်ကီးန့ၣ် လၢပဂီၢ်တအိၣ်ဘၣ်. အဃိပကဖးသကိးကိးဂၤဒဲး ထံၣ်လိာ်ဘၣ် ယိၤဟၣ်အဆၢဒိၣ် 3 အဆၢဖိ 16 အဂ့ၢ်ဒ်အံၤ, အဂ့ၢ်ဒ်အံၤ, ယွၤအဟီၣ်ခိၣ်ဖိ ထုးအလံာ်အီၤဖံးအီခိၣ်ဖးအီၤတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤဂၤန့ၣ် အဒုးတနၢ်ဘၣ်တၢ်ဂ့ၤ, ဒီးမ့ၢ်ဘၣ်တၢ်မၤစၢၤအီၤလီၤ. တၢ်ဘျုး, ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အမုာ်ကတၢၢ်န့ၣ်လီၤ. ခီဖျိလၢပမ့ၢ်ပှၤသ့ၣ်တဖၣ်လၢအလီၤဘျၢလၢတၢ်ဒဲးဘး, ကစၢ်ခရံာ်ဟဲအိၣ်ဖျဲၣ်ဒီးပှ့ၤက့ၤပှၤလၢအသွံၣ်စီဆှံ, လၢတၢ်န့ၣ်အဃိဒီးပအိၣ်က့ၤဒီးပလုၢ်ပပှ့ၤ, ပထီၣ်ဘးလၢဖိအလီၢ်, မ့တမ့ၢ်လၢကစၢ်ခရံာ်ဟဲဒီးပှ့ၤက့ၤပှၤ, ဒီးအုၣ်က့ၤခီၣ်က့ၤပှၤဘၣ်ဒီး, နၤဒီးယၤကိးဂၤဒဲးန့ၣ် ပကလီၤဆူလရာ်ပူၤလီၤ. လီၤဆူတၢ်ဒဲးဘးပူၤကိးဂၤဒဲးလီၤ. မ့မ့ၢ်လၢပှၤကွၢ်သိတဖၣ်တသ့ၣ်ညါဝဲလၢစီၤဒၤဝံးအစၢၤအသွဲၣ်ဟဲအိၣ်ဖျဲၣ်ထီၣ်လၢကပၢပှၤဂီၢ်မုၢ်လီၤ. ဒီးတၢ်လၢပှၤကွၢ်သိတဖၣ်နၢ်ဟူဝဲန့ၣ် တပာ်ခူသူၣ်ဝဲဘၣ်. မ့မ့ၢ်သးဝံၣ် စံးထီၣ်ပတြၢၤကစၢ်ယွၤ, တဲဘၣ်ပှၤဂၤလၢတၢ်လၢအဝဲသ့ၣ်နၢ်ဟူအခဲလၢာ်, မ့မ့ၢ်န့ၣ်ဒီးပဝဲဒၣ်နၤယၤကိးဂၤဒဲးတဖၣ်လဲၣ်, တၢ်လၢပနၢ်ဟူန့ၣ် လၢပဖိသၣ်န့ၣ်လၢပခဲအံၤန့ၣ် မ့ၢ်ပတဲဘၣ်ပှၤဂၤစ့ၢ်ကီးဧါ. ဒီးပတဲဘၣ်ပှၤဂၤ ပှဲၤဂၤလံလဲၣ်. ကစၢ်ခရံာ်ဟဲဒီးအိၣ်ဖျဲၣ်ထီၣ်ဒ်သိးကအုၣ်က့ၤခီၣ်က့ၤပှၤလၢပတၢ်ဒဲးဘးလီၤ. ပကတဲဘၣ်ပှၤဂၤမ့ၢ်ဂ့ၤ, တတဲဘၣ်ပှၤဂၤမ့ၢ်ဂ့ၤန့ၣ် အိၣ်ဝဲဒၣ်လၢနၤဒီးယၤစုပူၤလီၤ. တမ့ၢ်သးအိၣ်ခိၣ်သရၣ်စုပူၤဘၣ်, တမ့ၢ်သဲးထီၣ်စုပူၤဘၣ်. ပှၤလၢအစူၢ်က့ၤနာ်က့ၤယၤန့ၣ် ကဘၣ်မၤတၢ် ဒ်လဲၣ်လၢကစၢ်ခရံာ်စံးဝဲဒၣ်, အါန့ၢ်ကစၢ်ခရံာ်တက့ၢ်လီၤ. တမ့ၢ်ဘၣ်လၢ ပှၤလၢအကဲတၢ်အိၣ်ဖှိၣ်သရၣ်, ပှၤလၢအကဲသဲးထီၣ်, ပှၤလၢအကဲဒၣ်တၢ်အိၣ်ဖှိၣ်နဲၣ်ရွဲၣ်ဘၣ်ကဘၣ်မၤအါဒံးယၤတမ့ၢ်ဘၣ်. ပှၤလၢအစူၢ်က့ၤနာ်က့ၤကိးဂၤဒဲး တဘျီန့ၣ် မုၣ်ကမဲဝဲတဂၤ အိၣ်ဒီးအဖိမုၣ်ဖိတဂၤလီၤ. ဒီးအဝဲသ့ၣ်န့ၣ်အိၣ်ဝဲဒၣ်ခံဂၤလီၤ. ဖဲလၢ December 25 သီအနံၤန့ၣ် ဖိသၣ်မုၣ်ဖိအံၤန့ၣ် အဲၣ်ဒိးလဲၤဆူသရိာ် ဒီးလဲၤဟ့ၣ်တၢ်မၤဘူၣ်လီၤ. ဘၣ်ဆၣ်ဒီးအဝဲစံးတအိၣ်နီတဘျီဘၣ်. ဘၣ်ဆၣ်ဒီးအဝဲတဲဘၣ်မိၢ်မိၢ် ယကလဲၤလၢသရိာ် ယကလဲၤခရံာ်အိၣ်ဖျဲၣ်လီၤ. ဒီးဖဲန့ၣ်ဒီးအမိၢ်တဲဝဲဒၣ် နလဲၤစိာ်တၢ်မနုၤလဲၣ်. ယလဲၤမၤဘူၣ် ခရံာ်အိၣ်ဖျဲၣ်လၢ ကိာ်ဖိတလိၣ်လီၤ, ယကိာ်ဖိတလိၣ်လီၤ. ဒီးထဲဒီးအမိၢ်တဲဘၣ်အီၤ, ယအိၣ်ဒီးစ့ 1 dollar လီၤ, ဟ့ၣ်လီၤဝဲ. ဘၣ်မနုၤဃိအမိၢ်တလဲၤဘၣ်လဲၣ်. ခီဖျိလၢအမိၢ်န့ၣ် လီၤဘျ့, ဒီးအိၣ်လၢလီၢ်မံခိၣ် လဲၤတကဲဘၣ်. ဘၣ်အိၣ်လၢလီၢ်မံခိၣ်ဒ်န့ၣ်လီၤ. ဒီးအမိၢ်ဆၢဂ့ၤဆၢဝါဒီးအဝဲဒၣ် ဟံးန့ၢ်ဒီးစ့ 1 dollar ဒီးကိာ်ဖိတလိၣ်ဒီးလဲၤလီၤ. ဒီးဖဲလဲၤလၢကျဲအခါန့ၣ် တၢ်တဲဝဲဒၣ်ဒီးတၢ်ကွဲးန့ၣ်ပာ်ဖျါဝဲဒၣ်လၢ အဝဲထံၣ်ဝဲထွံၣ်ဖိတဒု, တၢ်ဂိၢ်တၢ်ခုၣ်လီၤ ထွံၣ်ဖိတဒုန့ၣ်, အိၣ်လၢကျဲကပၤန့ၣ် အိၣ်ဖဲတရ့ ဒီးကွၢ်ဝဲဒီးသ့ၣ်ညါလၢထွံၣ်ဖိတဒုအံၤန့ၣ် အလီၢ်ဒိလၢတၢ်အီၣ်, တၢ်အီၣ်တအိၣ်ဘၣ်. ဒီးဖဲန့ၣ်န့ၣ် အဝဲလဲၤဟ့ၣ်အီၤထွံၣ်ဖိတဒုန့ၣ်လၢအကိာ်ဖိတလိၣ်န့ၣ်, ဒီးထွံၣ်ဖိတဒုန့ၣ်အီၣ်ဝဲကယီကယီကယီဝံၤဒီးဖျါလၢထွံၣ်ဖိန့ၣ် အဂံၢ်အဘါဟဲအိၣ်ဒၣ်က့ၤ, ဒီးထဲန့ၣ်ဒီးထွံၣ်ဖိတဒုန့ၣ် အဂံၢ်အဘါအိၣ်ဘၣ် ထွံၣ်ဖိတဒုန့ၣ် ဂဲၤဆၢထၢၣ်ဒီး ဟးဝဲဒၣ်လီၤ. ဒီးဒ်န့ၣ်အသိးအဝဲလဲၤလဲၤလဲၤဘူးလၢကတုၤလၢ တၢ်ဘါယွၤသရိာ်လံ, ထံၣ်ဝဲကဒီးဖိသၣ်ပိာ်မုၣ်ဖိတဂၤ ဆ့ၣ်နီၤဟီၣ်ဖဲတၢ်ကပၤန့ၣ်, ဒီးနသံကွၢ်ဝဲဒၣ် နဟီၣ်ဘၣ်မနုၤလဲၣ်. အဝဲတဲဝဲဒၣ်, ယမိၢ်မိၢ်ယလဲၤပှ့ၤန့ၢ်အီၤတၢ်အီၣ်, ဘၣ်ဆၣ်ဒီးယစ့လီၤမၢ်ကွံာ်န့ၢ်ယၤ, ယကပှ့ၤတၢ်အီၣ်ဂီၢ် ယစ့တအိၣ်လၢၤဘၣ်. ယမ့ၢ်က့ၤယမိၢ်ကတီၢ်ယၤလီၤ. ဒီးဖိသၣ်မုၣ်န့ၣ်သံကွၢ်အီၤဒီး, နစ့လီၤမၢ်န့ၢ်ဆံးလဲၣ်. 1 dollar. ဖိသၣ်မုၣ်ဖိစ့ၢ်ကီးန့ၣ် ဟဲစိာ်စ့ၢ်ကီးစ့ 1 dollar ကလဲၤမၤဘူၣ်ဒၣ်, မၤသ့ဝဲဒၣ် လၢခီလိာ်တၢ်မၤစၢၤလီၤ. အဝဲဟ့ၣ်လီၤကွံာ်စ့ 1 dollar ဆူဖိသၣ်မုၣ်လၢအလိၣ်ဘၣ် တၢ်မၤစၢၤတဂၤန့ၣ်, ဒီးဖိသၣ်မုၣ်ဖိတဂၤဒိးနုာ်ဘၣ်က့ၤစ့ 1 dollar, အသးခုလီၤ, အသးခုဒီးစံးဘျုးစံးဖှိၣ်က့ၤအီၤလီၤ. ဒီးအဝဲလဲၤန့ၣ် ခီဖျိလၢတၢ်ကဲထီၣ်သးဒီးဒ်အံၤအဃိဒီး အဝဲလဲၤဝဲဒၣ်စဲၤခံဝဲ လဲၤစဲၤခံဝဲအဃိဒီး ဖဲအဝဲလဲၤထံၣ်ဝဲဒၣ်လၢစပွဲခိၣ်န့ၣ် တၢ်ဟံးတဖၣ်ပာ်လီၤသးပှဲၤလၢာ်လံ. တၢ်ဟံးတဖၣ်ပာ်လီၤသးပှဲၤလၢာ်လံလၢစပွဲခိၣ်အံၤ, အဃိဒီး 25 သီန့ၣ် တၢ်ဟံးတဖၣ်ပာ်လီၤသးပှဲၤလၢာ်လံစ့ၢ်ကီးဧါ. ဖဲန့ၣ်န့ၣ် ဖိသၣ်တဂၤဟဲထီၣ် လဲၤလီၤဆူတၢ်မဲာ်ညါန့ၣ် တၢ်တအိၣ်ဒီးနီတမံၤ, တၢ်တအိၣ်ဒီးနီတမံၤဘၣ်ဒီး မၤဝဲဒ်လဲၣ် တၢ်ကတိၤဖိတဘီ အဝဲစံးဝဲဒၣ်, ကစၢ်ခရံာ်သးဘိဧၢ, လၢနတၢ်အိၣ်ဖျဲၣ်ဆၢက့ၤတဘျီအံၤ ယကဟ့ၣ်နၤတၢ်အဂီၢ်, တၢ်မနုၤမးတအိၣ်ဒီးယၤဘၣ်. အိၣ်ဒၣ်ထဲယသးတၢ်ဟ့ၣ်လီၤ. ယဟ့ၣ်နၤလၢယသးဒီဖျၢၣ်ညါလီၤ. ဝံသးစူၤတူၢ်လိာ်ဘၣ်ယတၢ်ဟ့ၣ်အံၤတက့ၢ်. အဝဲတၢ်ကတိၤဖိဖုၣ်ဖိဒ်န့ၣ် သတူၢ်ကလာ်ဒီးတၢ်မၤအသးနီၢ်ကီၢ် လၢဘၣ်တၢ်ကွဲးက့ၤအီၤန့ၣ် စံးဝဲဒ်အံၤ, ဖဲန့ၣ်အဆၢကတီၢ်န့ၣ် ဒၢလၢလၢသရိာ်ပူၤလၢပှၤတထုးဘၣ်နီတဂၤဘၣ် ပှၤတလဲၤဖီၣ်ဘူးနီတဂၤဘၣ်န့ၣ် သီၣ်ထီၣ်လီၤ. ဒၢလၢသီၣ်ထီၣ်လီၤ. ဒီးတုၤမ့ၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤတဘျီန့ၣ်ဒီး တၢ်အိၣ်ဖှိၣ်သရၣ်တဲထီၣ်ဝဲ, တနံၤအံၤ တၢ်ဟ့ၣ်ဆၢက့ၤခရံာ်အတၢ်အိၣ်ဖျဲၣ်တဘျီအံၤ မ့ၢ်ဖိသၣ်ဖိအတၢ်ဟ့ၣ် မ့ၢ်တၢ်ဟ့ၣ်လၢအဘၣ်ယွၤအသးနီၢ်အဃိဒီး တၢ်ဟ့ၣ်လၢစီၤနီၤခိၣ်ခဲလၢာ်လၢပပာ်လီၤအံၤန့ၣ် ပကလဲၤဟ့ၣ်ဖိသၣ်မုၣ်ဖိအံၤ ဒီးအမိၢ်ခဲလၢာ်ခဲဆ့န့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ကစၢ်ခရံာ်အဲၣ်ပှၤဆံးအါလဲၣ်. ပသ့ၣ်ညါလၢပဝဲဒၣ်နၤဒီးယၤတဂၤတဂၤ ပသးကံၢ်ပူၤဒီးပဝဲလီၤ. ပနၢ်ဟူတၢ်ကစီၣ်ဒ်ပှၤကွၢ်သိအသိးလီၤ. တုၤပက့ၤဆူပဟံၣ်ဒီး တၢ်ကစီၣ်လၢပနၢ်ဟူန့ၣ် ပကပာ်ခူသူၣ်အီၤဧါ, ပကပာ်အီၤဘှ့ၣ်ဘှ့ၣ်ဘှီၣ်ဘှီၣ်ဧါ. မ့တမ့ၢ်ပကက့ၤဆိကမိၣ်ကဒါက့ၤ ကစၢ်အကလုၢ်ကထါ တၢ်ကစီၣ်လၢပနၢ်ဟူအီၤန့ၣ်ဧါ. ပကဟ့ၣ်ဆၢက့ၤတၢ်အဂ့ၤကတၢၢ်ဒ်သိးဖိသၣ်ပိာ်မုၣ်ဖိန့ၣ်ဧါန့ၣ်, မ့ၢ်တၢ်လၢပကဘၣ်သံကွၢ်ဒီးသမံသမိးလီၤက့ၤပသးလီၤ. ပမ့ၢ်တူၢ်လိာ်ခရံာ်အတၢ်အိၣ်ဖျဲၣ်လၢပသးဒီးပကဒိးန့ၢ်ဘၣ်. အဃိဒီးလၢတနံၤညါအံၤ တၢ်ဂ့ၢ်မိၢ်ပှၢ် လၢပမၤလိသကိး တမ့ၢ်တၢ်အကီဘၣ်, မ့ၢ်ဒၣ်တၢ်ညီညီဖိလၢမ့ၢ်ဝဲဒၣ် ပကတူၢ်လိာ်တၢ်ကစီၣ်လၢပနၢ်ဟူအံၤ, ဒီးပကဟံးန့ၢ်အီၤ, တမ့ၢ်လၢတူၢ်လိာ်ဒီးဟ့ၣ်တမ့ၢ်ဘၣ်. တမ့ၢ်လၢတူၢ်လိာ်ဒီးဟ့ၣ်တမ့ၢ်ဘၣ်, တူၢ်လိာ်ဝံၤ ဟံးန့ၢ်အီၤ, ဒီးကဲထီၣ်ပှၤဟ့ၣ်ခီဟ့ၣ်နီၤတၢ်တက့ၢ်. အခီပညီန့ၣ်မ့ၢ်ဝဲဒၣ်မနုၤလဲၣ်. Like, share, ပမ့ၢ်တဲလၢကိး like ကိး share န့ၣ် ပှၤနၢ်ပၢၢ်အါတ့ၢ်ဖိ, အဃိဒီး တၢ်ကစီၣ်တနံၤညါအံၤ မ့ၢ်ဒၣ်ပှၤကွၢ်သိအတၢ်ကစီၣ် လၢအဟံးန့ၢ်ဒီး တူၢ်လိာ်ဝဲ, တူၢ်လိာ်ဝဲဒီးဟံးန့ၢ်ဝဲဒီးပာ်လၢအသးပူၤဒီး ဟ့ၣ်ခီဟ့ၣ်နီၤပှၤဂၤတဖၣ်လီၤ. ပချုးန့ၢ်ခရံာ်အိၣ်ဖျဲၣ်လံ အါဘျီအါတ့ၢ်မးလၢနဂီၢ်လီၤ. မ့ၢ်နဒိးန့ၢ်တၢ်သးခုလၢခရံာ်အိၣ်ဖျဲၣ်ဆံးအါလဲၣ်. ဘၣ်ဆၣ်ဒီး ယနာ်လၢကစၢ်ခရံာ် ကမ့ၢ်ပှၤလၢအမၤလၢပှဲၤက့ၤ ပတၢ်သူၣ်အုးသးအုး ပတၢ်သူၣ်ကၢ်သးလီၤ ပတၢ်သးလီၤဘှံးသ့ၣ်တဖၣ်ကိးနီၢ်ဂၤဒဲး, ဒီးပကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါ တၢ်လၢကစၢ်ယ့ၣ်ၡူးခရံာ်န့ၣ်လီၤ. ယနာ်တမံၤလၢ်လၢပှၤတဂၤတဂၤ ပှၤတဂၤဘၣ်တဂၤ မ့ၢ်တၢ်မုၢ်လၢ် လၢဒိးန့ၢ်ဘၣ်ခရံာ်အတၢ်ဟ့ၣ်ဒီး မ်ပကစံးလၢပသးကံၢ်ပူၤလၢ ခရံာ်မ့ၢ်ပှၤလၢကမၤလၢပှဲၤန့ၣ် တၢ်လၢယလိၣ်ဘၣ်သ့ၣ်တဖၣ်ခဲလၢာ်န့ၣ်လီၤ. ယွၤမူဝဲ တၢ်ကလုၢ်ကထါကမၤလၢပှဲၤကိးနီၢ်ဂၤဒဲးအပူၤတက့ၢ်.